ဟါလၢအဂ့ၤ အိၣ်မူယိယိဖိနီၢ်မ့ၤနီၤ, ပာ်ကဲစၢၤ နတၢ်ဟဲနုာ် မ့ၢ်အိၣ်ခံပီၢ်နီၤ, တၢ်တနွံညါအံၤအဒိနီၤ, တၢ်ခံဆံန့ၣ် လၢ နကစူးဃာ်လၢခါဆူညါအဂီၢ်မ့ၢ်နီၤ, တၢ်ခံဆံန့ၣ် လုံးဝ ယတထီဘိဘၣ်. နတဲဖဲလဲၣ်တဲ, နဃ့ယၤဖဲလဲၣ်ဃ့, နမၤဖဲလဲၣ်မၤ, ယတထီဘိဘၣ်. တၢ်တခါအံၤလၢခါဆူညါအဂီၢ်, အဝဲခံဆံဟီဒ်န့ၣ် လၢ ယ emergency အဂီၢ် ယဘၣ်စူးဃာ်မ့ၢ်နီၤ, ပာ်ကဲစၢၤ ယကါမ့ၢ်ဟးဂီၤနီၤ, ယနီၢ်ကါဘျီ ယကါမ့ၢ်ဘၣ်တဲာ် မ့ၢ်ဘၣ်ဟးဂီၤ accident မ့ၢ်ကဲထီၣ်, မ့မ့ၢ်ဘၣ် ယမ့ၢ်ဘၣ်ထီၣ်ဘၣ်ဖုးတၢ်ဆါဟံၣ်မ့ၢ်, မ့မ့ၢ်ယဖိ ယဝၤမ့ၢ်ဆိးက့ဘၣ်ဖုးမ့ၢ်, တၢ်ခံဆံအံၤန့ၣ် ယစူးဃာ်သးသးမ့ၢ်နီၤ, လၢ emergency အဂီၢ်, မ့မ့ၢ်လၢအဝဲခံဆံဟီဒ်န့ၣ် ကမၤဂ့ၤထီၣ် ယတၢ်ဖံးတၢ်မၤမ့ၢ်ဂ့ၤ, ယကမၤဂ့ၤထီၣ်ယတၢ်သ့တၢ်ဘၣ်မ့ၢ်ဂ့ၤ, လၢယတၢ်ကွၢ်ကူၣ်သ့အဂီၢ်မ့ၢ်ဂ့ၤ, ယကပာ်ဃာ်သးသးမ့ၢ်နီၤ, အဝဲခံဆံန့ၣ်, ခံဆံဒီးန့ၣ် ယကပာ်ဃာ်လၢ ယကဟ့ၣ်ဒၣ်အဂီၢ်မ့ၢ်နီၤ, တိၢ်မၤဘူၣ်မ့ၢ်ဂ့ၤ, donation မ့ၢ်ဂ့ၤ, ယန့ၣ်မ့ၢ်နီၤ, ခံဆံန့ၣ်လၢမတၤဒုဂီၢ်လဲၣ်, ခံဆံန့ၣ်လၢယခါဆူညါအဂီၢ်, ခံဆံန့ၣ်လၢယ emergency အဂီၢ်, လၢဂ့ၢ်ဂီၤအူတၢ်မ့ၢ်ကဲထီၣ်ဘၣ်ဖုးသးတမံၤမံၤအဂီၢ်, ခံဆံန့ၣ်လၢ ယနီၢ်ကစၢ်တၢ်ကွၢ်ကူၣ်သ့မ့ၢ်တမ့ၢ် နီၢ်ကစၢ်တၢ်ဒိၣ်ထီၣ်ထီထီၣ်အဂီၢ်, လၢအဝဲခံဆံန့ၣ်လၢယကဟ့ၣ်တၢ်အဂီၢ်မ့ၢ်နီၤ, ကဲတိၢ်မၤဘူၣ်မ့ၢ်ဂ့ၤ donation တခါခါမ့ၢ်ဂ့ၤမ့ၢ်နီၤ, စ့လၢယကသူကဒါက့ၤလၢမ့ၣ်အူလဲၤထံလဲၤအဂီၢ်ဒီး bills အဂီၢ်န့ၣ် ယအိၣ်တ့ၢ်က့ၤတပီၢ်ခံဆံ, အဃိန့ၣ် နတၢ်မ့ၢ်ဟဲနုာ်မ့ၢ်အိၣ်တမၢဒီး 10 မျးကယၤန့ၣ်လၢနခါဆူညါအဂီၢ်, 10 မျးကယၤန့ၣ်လၢ န emergency fund အဂီၢ် ဂ့ၢ်ဂီၤအူအဂီၢ်, 10 မျးကယၤန့ၣ် ပာ်ဃာ်လၢ န နီၢ်ကစၢ်တၢ်ဒိၣ်ထီၣ်ထီထီၣ် မ့တမ့ၢ်အမၤဂ့ၤထီၣ်နစံးဘှီယ့ယၤတခါခါ တၢ်သ့တၢ်ဘၣ်တခါခါအဂီၢ်, 10 မျးကယၤဟီဒ်န့ၣ် လၢနကဟ့ၣ်မၤဘူၣ်တၢ်တမံၤမံၤမ့ၢ်နီၤ, လၢတိၢ်မၤဘူၣ်အဂီၢ်ဧါတခါခါမ့ၢ်နီၤ, ဘျီန့ၣ် အိၣ်တ့ၢ်ဒုန့ၣ် နမ့ၣ်အူလဲၤထံလဲၤ လၢနကအိၣ်ကအီၣ်နကသူအဂီၢ်မ့ၢ်နီၤ, တၢ်လၢယကဘၣ်ပလီၢ်သးဟီဒ်န့ၣ်မ့ၢ်နီၤ, ယတၢ်သူတၢ်စွဲန့ၣ် တဘၣ်အါန့ၢ်ဒံး တၢ်တပီၢ်ခံဆံလၢအိၣ်တ့ၢ်ဒီးယၤအံၤတဂ့ၤန့ၣ်နီၤ, ယတဘၣ်သူအါန့ၢ်ဒံးတၢ်တပီၢ်ခံဆံလၢအိၣ်တ့ၢ်ဒီးယၤတဂ့ၤန့ၣ် အကဲဝဲဒၣ်တၢ်လၢယကဘၣ်ကျဲးစၢး, တၢ်တခါအပှ့ၤမ့ၢ်ဒိၣ်တလၢန့ၣ် ယတပှ့ၤဘၣ် ဟးဃုလၢအပှ့ၤဘၣ်တဲကဲန့ၣ်မ့ၢ်နီၤ, ပတဘၣ်သူစ့အါန့ၢ်ဒံးစ့လၢအဟဲဝဲလီၤတဂ့ၤမ့ၢ်နီၤ, အဝဲန့ၣ်န့ၣ် ကဲဝဲဒၣ်တၢ်မၤလိခိၣ်သ့ၣ်တခါ တၢ်လၢပဘၣ်ကျဲးစၢးမၤတခါမ့ၢ်နီၤ, ထီဘိန့ၣ်တိၢ်နီၣ်ဃာ်နီၤ, 10 မျးကယၤန့ၣ်လၢနခါဆူညါအဂီၢ်, 10 မျးကယၤန့ၣ်လၢ နကပာ်ဃာ်လၢအဂ့ၢ်ဂီၤအူတၢ်လိၣ်ဘၣ်အဂီၢ်, 10 မျးကယၤန့ၣ် လၢနီၢ်ကစၢ်တၢ်ဒိၣ်ထီၣ်ထီထီၣ် မ့တမ့ၢ်နတၢ်ဖံးတၢ်မၤတၢ်ဒိၣ်ထီၣ်ထီထီၣ်အဂီၢ်, ကတၢၢ် 10 မျးကယၤန့ၣ်ဟီဒ်န့ၣ် လၢ နကဟ့ၣ်မၤဘူၣ်တၢ်တခါခါ နကမၤစၢၤပှၤဃၣ်ဃၢၤအဂီၢ်မ့ၢ်နီၤ, အိၣ်တ့ၢ်တဒူၣ်န့ၣ်လီၤ. လၢနကသူအီၤလၢဟံၣ်လၢဃီ လၢတၢ်လိၣ်ဘၣ်သ့ၣ်တဖၣ် လၢတၢ် တနံၤဂီၢ်တနံၤဂီၢ် တၢ်မုၢ်လၢ်မၤလၤသးဖှံအဂီၢ်မ့ၢ်နီၤ, လၢအိၣ်တ့ၢ်တဒူၣ်အံၤလီၤနီၤ, တဘၣ်သူအါန့ၢ်ဒံးတၢ်လၢအိၣ်ဒီးနၤတဂ့ၤနီၤ, ထံၣ်လိာ်သး bye bye.